ဘၣ်နီၤ ဖုၣ်ဖုၣ်ဖိလီၤ. ဒီးပူဖိဒ်အံၤန့ၣ်နီၤ ဘၣ်သ့ၣ်သ့ၣ်ပဝဲဒၣ်အါဒံအါဂၤ ကနၢ်ဟူဘူးဘၣ်လံ မ့တမ့ၢ်တခီတနီၤနီၤတနၢ်ဟူဘူးဘၣ်ဒံးဘၣ်နီၤ. ကဲဝဲဒၣ် တၢ်လၢပျၢၤတၢ်တဲမုာ်နၢ်ပူဖိတယုၢ်လၢနကၠီနီၢ်ဆံးခါန့ၣ်နီၤ, နကၠီနီၣ်ဘၣ်ဒံး, နကၠီမိၢ်နကၠီပၢ်တဲပၠးနကၠီ, ဒီးခဲခဲန့ၣ် နကၠီအဲၣ်ဒိးဟဲတဲပၠးပဝဲဒၣ်ကိးဂၤဒဲး, မုာ်ဧါတမုာ်ဧါဒုးလၢနကၠီအဂီၢ်ဒုး နကၠီတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးနကၠီနာ်သပှၢ်ကတၢၢ်လၢ ပဝဲဒၣ်ကိးဂၤဒဲး ကနၣ်ကမုာ်န့ၣ်လီၤနီၤ. အဃိန့ၣ် တချုးလၢပလဲၤကနၣ်ဒံးဝဲဒၣ် တၢ်လၢပျၢၤတၢ်တဲမုာ်နၢ်ပူဖိတယုၢ်ဒံးဘၣ်အခါန့ၣ်နီၤ, နကဟ့ၣ်နကၠီသးဂီၤတဂၤတဖျၢၣ်, မ့တမ့ၢ်တခီတၢ်စံးတၢ်ကတိၤတဂၤတဖျၢၣ်, မ့တမ့ၢ်တခီနီၤ တဂၤတဆဲသ့ၣ်သ့လီၤနီၤ. ဒီးပှၤတဂၤလၢ်လၢ်လၢမ့ၢ်တ subscribe ဘၣ်နကၠီဒံးဘၣ်ဒီး နကၠီဆၢမုၢ်လၢ်ဝဲဒၣ်လၢနသုက subscribe ဝဲဒၣ်နကၠီလၢနကၠီ YouTube ပူၤနီၤ. ဒ်သိး နကၠီမ့ၢ်ဟဲမၤဝဲဒၣ် stream live မ့ၢ်ဂ့ၤ, နကၠီမ့ၢ်ပာ်လီၤဝဲဒၣ်ပူမ့ၢ်ဂ့ၤ, နကၠီမ့ၢ်ပာ်လီၤတၢ်တမံၤတမံၤ ဒ်သိးနသုတတပျၢ်တဂ့ၤအဂီၢ်န့ၣ်လီၤနီၤ. ဒီးပဝဲဒၣ်ကိးဂၤဒဲးဒီးပသ့ၣ်ညါလီၤမ့ၢ်ဧါနီၤ. နကၠီန့ၣ် မၤဝဲဒၣ် နကၠီ YouTube န့ၣ်မ့ၢ်နီၤ အခိၣ်သ့ၣ်န့ၣ် နကၠီမၤဝဲဒၣ်ပူန့ၣ်လီၤ ပမ့ၢ်တဲနီၤ တၢ်လၢပျၢၤပူ တၢ်တဲမုာ်နၢ်နီၤ တၢ်သ့ၣ်တဖၣ်န့ၣ်လီၤ. အဃိန့ၣ် ပတမၤလၢာ်ပတၢ်ဆၢကတီၢ်လီၤဘၣ် ပကလဲၤကနၣ်သကိးနီၤ ပူဖိတယုၢ် ဒီးနကၠီဆၢမုၢ်လၢ်လၢနသုကနၣ်ကမုာ်န့ၣ်လီၤ. တၢ်စံးဝဲဒၣ်တဘျီ ဘၣ်တနံၤနီၤ လၢနိၣ်ဖိတဖျၢၣ်အပူၤ သၣ်မံညီၤအိၣ်ဝဲဒၣ်တဒုနၤဧၢ. သၣ်မံညီၤတဒုအံၤန့ၣ်နီၤ လၢတၢ်အိၣ်မူပူၤန့ၣ် အနီၢ်ကစၢ်န့ၣ် သ့ၣ်ညါလီၤအသးန့ၣ်လီၤ. လၢဟီၣ်ခိၣ်ချၢအံၤန့ၣ် အီၤန့ၣ်ကဲဝဲဒၣ်ပှၤတဂၤလၢ အပတီၢ်ထီကတၢၢ် အဒိၣ်ကတၢၢ် ဒီးအအဲၣ်ဒိးမၤတၢ်တမံၤတမံၤန့ၣ် မၤတၢ်သ့ခဲလၢာ်န့ၣ်လီၤနီၤ. ဒီးဖဲန့ၣ်အခါ သၣ်မံညီၤတဒုအဝဲလဲၤဟးလိာ်ကွဲဝဲဒၣ်လၢနိၣ်တဖျၢၣ်အပူၤဒီး ဖဲန့ၣ်နီၤ အဝဲလဲၤထံၣ်လိာ်သးဒီးဆှီတဒုနီၤ. ဖဲန့ၣ်အခါဘၣ်ဝဲဒၣ်လၢဆှီတဒုအံၤလူၤဖီၣ်အီၣ်ညၣ်နၤဧၢနီၤ. ဒီးဖဲန့ၣ်သၣ်မံညီၤန့ၣ် အိၣ်လၢတၢ်ဖၢခိၣ်ဒီးကွၢ်ကၠိလီၤဝဲဒၣ်ဆှီတဒုအံၤန့ၣ်လီၤ. ဆှီတဒုဒုးလူၤတဘျ့ညၣ်လဲၤလိၤနီၤ ညၣ်န့ၣ်အိၣ်တဘျုးဘ့ၣ်ညါ. ဒီးဆှီတဒုအဲၣ်ဒိးဖီၣ်ဝဲဒၣ်ညၣ်လၢအဒိၣ်ကတၢၢ်တဘ့ၣ်န့ၣ်လီၤ. ဒီးပူၤကွံာ်ဝဲဒၣ်ဒ်အံၤဘၣ်ဒီး သၣ်မံညီၤန့ၣ်ထံၣ်ဝဲဒၣ်လံနီၤ ဆှီဖိတဒုအံၤဖီၣ်န့ၢ်ဝဲဒၣ်ညၣ်ဖးဒိၣ်တဘ့ၣ်နၤ. ဝံၤဘျီန့ၣ်ဆှီဖိတဒုဟဲက့ၤထီၣ်ဝဲဒၣ်လၢ တၢ်ဖၢခိၣ်ဒီးအဝဲတအိၣ်လိာ်သးဒီးသၣ်မံညီၤထံဃီန့ၣ် သၣ်မံညီၤန့ၣ်စံးအီၤန့ၣ်လီၤ. ဝဲခွါ, ဒီးနတၢ်အံၤ နမၤတၢ်မနုၤလဲၣ်နၤ. ဖဲန့ၣ် ဆှီဖိတဒုအံၤကွၢ်ထီၣ်ဝဲဒၣ်သၣ်မံညီၤမဲာ်ဒီးတဲဝဲ, အိ ခွါ ယၤန့ၣ် ယၤန့ၣ်ယလဲၤဃုအီၣ်ညၣ်လၢနိၣ်ဖးဒိၣ်တဖျၢၣ်အပူၤမး. ခဲခဲအံၤနကွၢ်နၤလံဒ် ယမၤန့ၢ်ပသ့ၣ်ဒံးညၣ်ဖးဒိၣ်တဘ့ၣ်နီၤ. ပှၤသၣ်မံညီၤထံၣ်ဝဲဒၣ်လၢဆှီဖိတဒုဖီၣ်န့ၢ်ဝဲဒၣ်ညၣ်ဖးဒိၣ်တဘ့ၣ်ထံဃီန့ၣ်နီၤ, အနီၢ်ကစၢ်န့ၣ် အဲၣ်ဒိးအီၣ်ဝဲလီၤနၤဧၢနီၤ. သနာ်က့တချုးလၢအဝဲတဲဝဲဒၣ်ဒံးဘၣ်ခါန့ၣ် အဝဲစံးဆိဝဲဒၣ်ဆှီဖိတဒုန့ၣ်လီၤ. ဒီးခွါနတၢ်န့ၣ် နဖီၣ်န့ၢ်ပသ့ၣ်ဒံးညၣ်ဖးဒိၣ်တဘ့ၣ်ဒုး နကမၤယါလဲၣ်နၤ နက့ၤဖီၣ်အီၣ်န့ၣ်. ဆှီဖိတဒုတဲအီၤ အါ တမ့ၢ်ဘၣ် တမ့ၢ်ဘၣ်. ဒီးနကွၢ်နၤမး ညၣ်တဘ့ၣ်ဒိၣ်ဘၢဘၢဒုး ယတက့ၤဖီၣ်ဘၣ်တဲဝဲ. သၣ်မံညီၤတဲအီၤ ဒီးနတက့ၤဖီၣ်အီၤ နကမၤယါလီၤ နကလဲၤဒုးအီၣ်မတၤလဲၣ်နၤ. ယၤန့ၣ် ယကလဲၤဒုးအီၣ်ဝဲဒၣ် လါပာ်ပိၢ်န့ၣ်လီၤနီၤ. ဒီးသၣ်မံညီၤစံး ဒီးနကလဲၤဒုးအီၣ်လါ အခီပညီယါလဲၣ်နတၢ်န့ၣ်. ဒီးနကွၢ်စၢ်မး ညၣ်တဘ့ၣ်အံၤ လၢဟီၣ်ခိၣ်ချၢတကြၢးတဘၣ်ဝဲဒၣ်ဒီးပှၤနီတဂၤဘၣ်န့ၣ်လီၤ. ဒီးလၢယဂီၢ်န့ၣ် လါန့ၣ် အဒိၣ်ထီကတၢၢ်န့ၣ်လီၤ. ဒီးယကလဲၤဟ့ၣ်အီၣ်ဝဲဒၣ်လါန့ၣ်လီၤနီၤ. သၣ်မံညီၤန့ၣ် ကွၢ်လီၤလၢဆှီတဒုန့ၣ်အိၣ်ဒၣ်ဝဲဂံၢ်ဃုာ်ခိၣ်န့ၣ်လီၤနၤနီၤ. ဝဲဂံၢ်ဃုာ်ခိၣ်လၢတဲဝဲဒၣ်, တမ့ၢ်ဘၣ် တမ့ၢ်ဘၣ် ဆှီဖိဧၢနီၤ. နတၢ်ဆိကမိၣ်န့ၣ်ကမၣ်လံ. နတဲလၢလါန့ၣ် အဒိၣ်ထီကတၢၢ်, ဒီးအကျၢၤကတၢၢ်ဂ့ၤကတၢၢ်, နတၢ်န့ၣ်ဒုးကမၣ်လံနီၤ. လဲၤတဂ့ၤ လဲၤတဂ့ၤ သၣ်မံညီၤတဲဝဲဒၣ်ဆှီဖိတဒုန့ၣ်လီၤ. ဆှီဖိတဲအီၤဘၣ်လီၤ. မ့ၢ်ပှၤဒိၣ်န့ၢ်လါအိၣ်န့ၣ် အိၣ်ဝဲတဲဝဲ, သၣ်မံညီၤတဲဝဲ အိၣ်ဝဲ ပှၤလၢဒိၣ်န့ၢ်လါန့ၣ်အိၣ်, နသ့ၣ်ညါယၤလၢဟီၣ်ခိၣ်ချၢအံၤန့ၣ် ပှၤလၢအဒိၣ်ကတၢၢ်န့ၣ်ယၤလီၤနီၤ သၣ်မံညီၤန့ၣ်တဲဝဲဒၣ်. ပှၤပျဲတုၤဆှီတဒုနၢ်ဟူယလၢသးမံနီတစဲးဘၣ်နီၤ. ဘၣ်မနုၤဃိလဲၣ်န့ၣ် ကိးနၤဒဲးဖဲ အဝဲမံအခါန့ၣ် ကကွၢ်ထီၣ်ဒၣ်လၢ တၢ်ဖၢခိၣ်ဒီးထံၣ်ဝဲဒၣ်လါဒီးဆိကမိၣ်ဒၣ်လၢလါန့ၣ် အဒိၣ်ကတၢၢ်ထီကတၢၢ်န့ၣ်လီၤနီၤ. ဒီးပျဲတုၤ အဝဲနၢ်ဟူဝဲဒၣ်လၢသၣ်မံညီၤတဒုတဲဝဲဒၣ်လၢအဒိၣ်ကတၢၢ်ထီကတၢၢ်လၢဟီၣ်ခိၣ်ချၢထံဃီန့ၣ်နီၤ မၤသးယါလီၤ. ဆှီတဒုတစဲးနၤဝဲဒၣ်ဒီးသးမံဝဲဒၣ်နီတစဲးဘၣ်နၤ. ဘျီတဲဝဲသၣ်မံညီၤ, အါ သၣ်မံညီၤဧၢ နဟးတဲကြီတၢ်တဂ့ၤနၤ, ဟီၣ်ခိၣ်ချၢနတဲလၢနဒိၣ်ကတၢၢ်ထီကတၢၢ်, နတၢ်အံၤတဘၣ်ဘၣ် တဘၣ်ဘၣ်, လၢယဂီၢ်န့ၣ်တဘၣ်ဘၣ်, လၢလါအီၤ. ဖဲန့ၣ်သၣ်မံညီၤန့ၣ် စီၤဖိဧၢ စီၤဖိဧၢ, ယတဲနၤနီၢ်ကီၢ်လီၤ. ယၤန့ၣ် ယဒိၣ်ကတၢၢ်ထီကတၢၢ်လၢဟီၣ်ခိၣ်ချၢလီၤ, နမ့ၢ်နာ်ဘၣ်ဒီး ကွၢ်လၢနၤန့ၣ် နီၢ်ကီၢ်လၢညါတဘ့ၣ် နတလိၣ်မၤလီၤဘှံးနသးလၢၤဘၣ်, ဟ့ၣ်အီၣ်ယၤဝံၤလီၤ. ယၤန့ၣ် ယဒိၣ်ကတၢၢ်ထီကတၢၢ်လီၤနီၤ. ပှၤစီၤတနာ်ဘၣ် စီၤဟ့ၣ်အီၣ်ဝဲသးတတိာ်ဘၣ်နီၤ. စီၤတဲ ယတမၤဘၣ် ယတမၤဘၣ်နီၤ, ယတနာ်အီၣ်နၤဘၣ်. ယညၣ်ဖးဒိၣ်တဘ့ၣ်လိၤလိၤ ယကန့ၢ်အဂီၢ်န့ၣ်နီၤ, ယဘၣ်ဖီၣ်ညါပှၢ်တဃဲး, ဒီးယဖီၣ်ဝံၤ ယကဒုးအီၣ်နၤလၢပ့ၢ်ဝဲလဲၣ်နီၤ, အဝဲတဲဝဲသးမံညီၤ. သးမံညီၤလိၣ်ဝဲလဲၣ် စီၤဖိ, နမ့ၢ်တနာ်ယၤဘၣ်ဒီးဝံၤလီၤ, နလဲၤသ့ၣ်တဝဲ, နလဲၤထီၣ်လၢလါအိၣ်န့ၣ်, နလဲၤဟ့ၣ်အီၣ်လါ နလဲၤမၤဘူၣ်လီၤလါန့ၣ်ဝံၤလီၤ. ပှၤစီၤဖိတဒံးပှံၤလၢနၤ ဆိကမိၣ်ဝဲ, အမၤဒ်သးမံညီၤ သးမံညီၤ, နီၢ်ဒီးစံၣ်ပျံၤဖိတဒိၣ်တထီယဘၣ် တရၣ်လၢ ဟီၣ်ခိၣ်ချၢဒိၣ်ကတၢၢ်ထီကတၢၢ်ဒီး ယတနာ်နၤဘၣ်, ယကလဲၤထီၣ်လၢလါအိၣ်ဒံး. ဖဲန့ၣ်သးမံညီၤန့ၣ် အိၣ်ခိးဒၣ်ဖဲန့ၣ်လီၤနီၤ. စီၤဖိတဒံးအဝဲဝံထီၣ်ဝဲဒၣ်ညၣ်ဖးဒိၣ်တဘ့ၣ်နီၤ လဲၤထီၣ်ဝဲဒၣ်လၢလါအိၣ်န့ၣ်လီၤ. ဒီးဖဲအဝဲလဲၤတုၤဝဲဒၣ်လၢလါအိၣ်အခါန့ၣ်နီၤ, ပှၢ်လါန့ၣ်ထံၣ်ဝဲဒၣ်လၢစီၤဖိတဘ့ၣ်ဟဲကၠီၤဝဲဒၣ်ဒီးဝံဝဲဒၣ်ဒီးညၣ်ဖးဒိၣ်တဘ့ၣ်ထံဃီန့ၣ်နီၤ. လါန့ၣ်စံးဝဲဒၣ်စီၤဖိန့ၣ်လီၤ. စီၤဖိဧၢနီၤ, နတၢ်နဝံပသ့ၣ်ဒံးဒီးညၣ်ဖးဒိၣ်တဘ့ၣ်ဒီး မ့ၢ်နကလဲၤစ့ၢ်ကီးဖဲလဲၣ်. ပှၢ် စီၤဖိန့ၣ်ကွၢ်ထီၣ်ဝဲဒၣ်လါမဲာ်ထံဃီန့ၣ် တဲဝဲဒၣ်န့ၣ်လီၤနီၤ. အိ လါပာ်ပိၢ်ဧၢနီၤ, ယတလဲၤနီတကၠိဘၣ်. ယဟဲကၠီၤဝဲဒၣ်ညၣ်ဖးဒိၣ်တဘ့ၣ်န့ၣ်, ဒ်သိးဒီးယကဟဲဘူၣ်ထီၣ်ဘါထီၣ်နၤဒီး ဟဲမၤဘူၣ်လီၤနၤန့ၣ်လီၤ. လၢဟီၣ်ခိၣ်ချၢအံၤန့ၣ် ယနာ်သပှၢ်ကတၢၢ်လၢနၤန့ၣ် နဒိၣ်နထီကတၢၢ်န့ၣ်လီၤ. အဃိန့ၣ် ယအဲၣ်ဒိးဟဲမၤဘူၣ်လီၤနၤဒီး အဲၣ်ဒိးဟဲဟ့ၣ်လီၤအီၣ်နၤညၣ်ဖးဒိၣ်တဘ့ၣ်အံၤန့ၣ်လီၤ. ပှၢ်ပျဲတုၤ လါပာ်ပိၢ်န့ၣ်နၢ်ဟူဝဲဒၣ်ထံဃီန့ၣ်နီၤ, ကစၢ်ကျဲၤကျီလီၤဝဲဒၣ်ခိၣ်လီၤ တဲဝဲဒၣ်, တၢ်ဘျုးတဆံးဘၣ် စီၤဖိဧၢ, လၢနဟဲလၢယအိၣ်ဒီး နဟဲမၤဘူၣ်လီၤယၤဒီးညၣ်ဖးဒိၣ်တဘ့ၣ်, ဒီးနတဲဝဲဒၣ်လၢယၤန့ၣ် ယဒိၣ်ယထီကတၢၢ်န့ၣ်တဘၣ်ဒံးဘၣ် နတဲဝဲဒၣ်. ပှၢ်စီၤဖိတဒံးကၠီၣ်ထံသးလံ, ဒီးဆိကမိၣ်ဝဲဒၣ် ယဟဲလၢနအိၣ်ဒီး ယပာ်ကဲနၤလၢနၤန့ၣ်နဒိၣ်နထီကတၢၢ်ဒီး ယဟဲလၢနအိၣ် နတဲလၢနဒိၣ်နထီကတၢၢ်န့ၣ် မတဂၤဒိၣ်မတဂၤထီန့ၢ်နၤတဂၤလဲၣ်နၤ. လါပာ်ပိၢ်န့ၣ်တဲဝဲဒၣ်စီၤန့ၣ်လီၤနီၤ. စီၤဖိဧၢ, နကဟဲမၤဘူၣ်လီၤဝဲဒၣ်ညၣ်ဖးဒိၣ်တဘ့ၣ်ဒီးယၤန့ၣ်နီၤ, ယၤန့ၣ်ယတဒိၣ်တထီကတၢၢ်ဒံးဘၣ်, ပှၤလၢအဒိၣ်ထီန့ၢ်ယၤအိၣ်ဒံး. အဃိန့ၣ် နမ့ၢ်အဲၣ်ဒိးမၤဘူၣ်လီၤဝဲဒၣ်ညၣ်ဖးဒိၣ်တဘ့ၣ်ဒီး ပှၤလၢအဒိၣ်ထီန့ၢ်ယၤန့ၣ် နလဲၤမၤဘူၣ်လီၤသ့လီၤ. ဒီးစီၤဖိတဘ့ၣ်စံးအီၤ, မ့ၢ်န့ၣ်နတဲယၤထံၣ်, ပှၤလၢအဒိၣ်ထီန့ၢ်နၤ, အပတီၢ်ထီန့ၢ်နၤ န့ၣ်ကဲဝဲဒၣ်မတဂၤလဲၣ်နီၤ. ဖဲန့ၣ်လါပာ်ပိၢ်န့ၣ်နဲၣ်ကၠိထီၣ်ဝဲဒၣ်လၢတၢ်ဖီခိၣ်ဒီးတဲအီၤန့ၣ်လီၤ. နကွၢ်လၢန့ၣ်နထံၣ်ဧါန့ၣ်, စီၤဖိတဒံးကွၢ်ဒၣ်လၢတၢ်ဖီခိၣ်ဒီးထံၣ်ဝဲဒၣ်လၢမုၢ်ဖးဒိၣ်တဘ့ၣ်ကပီၤလီၤညါနီၤ. ဒီးစီၤဖိန့ၣ်စံးဝဲဒၣ် လါပာ်ပိၢ်န့ၣ်လၢ, ဒီးလါပာ်ပိၢ်ဧၢ, မုၢ်န့ၣ်အဒိၣ်ထီဒိၣ်န့ၢ်နၤဒံးဧါ. ဒီးလါန့ၣ်တဲအီၤမ့ၢ်ဝဲ, နသ့ၣ်ညါယၤ, ယၤန့ၣ်ယအိၣ်ဝဲဒၣ်ဒီးယစိကမီၤဒိၣ်မး လၢမုၢ်နၤတၢ်ခံးန့ၣ်နီၤ, ယမ့ၢ်ကပီၤလီၤထံဃီန့ၣ်, ပှၤအိၣ်လၢဟီၣ်ခိၣ်ချၢန့ၣ်နီၤ, ထံတၢ်ကိးမံၤဒဲးကွၢ်ကၠိယၤဖျါလီၤ. ဒီးယၤန့ၣ်ယမ့ၢ်တဲန့ၣ် ယတၢ်သ့တၢ်ဘၣ် ယစိယကမီၤသ့ၣ်တဖၣ်အံၤဖးဆူညါ, ဘၣ်ဆၣ်ဒီးပျဲတုၤမုၢ်န့ၣ်မ့ၢ်ကပီၤလီၤထံဃီန့ၣ်နီၤ တဲဝဲဒၣ်, ယတၢ်ကပီၤသ့ၣ်တဖၣ်န့ၣ် လီၤမၢ်လၢကွံာ်လၢကၠီ, ဒီးကွၢ်ယၤတဖျါနီတဂၤလၢၤဘၣ်. အဃိန့ၣ်မုၢ်န့ၣ် အပတီၢ်ထီန့ၢ်ယၤဒီးအဒိၣ်အထီန့ၢ်ယၤန့ၣ်လီၤနီၤ. ပှၤဖဲန့ၣ် စီၤန့ၣ် တူၢ်ဘၣ်တၢ်တမုာ်အါဟ့ၣ်ဘၣ်နီၤ, သနာ်က့မၤဘၣ်, ညၣ်ဖးဒိၣ်တဘ့ၣ်လၢအဝဲဖီၣ်ဝဲဒၣ်န့ၣ်န့ၣ် အဲၣ်ဒိးလဲၤမၤဘူၣ်လီၤဝဲဒၣ်ဒီးပှၤလၢအဒိၣ်ကတၢၢ်တၢ်လၢဟီၣ်ခိၣ်ချၢန့ၣ်လီၤနီၤ. ဖဲန့ၣ်စီၤန့ၣ်ဝံထီၣ်ဒီးညၣ်ဖးဒိၣ်တဘ့ၣ်န့ၣ်လီၤလံ, လဲၤထီၣ်လံနီၤ, လဲၤထီၣ်လၢမုၢ်အိၣ်န့ၣ်လီၤ. နီၢ်ကစၢ်န့ၣ်လဲၤတခီခီ ဆိကမိၣ်ထံတၢ်တခီခီန့ၣ်လီၤ. ဆိကမိၣ်ဒၣ်လၢသးပူၤ, ဒီးယဆိကမိၣ်သးလၢယဂီၢ်ဒီးလါပာ်ပိၢ်ဒီးဒိၣ်ထီကတၢၢ်ဒီး လီၢ်ခိၣ်မုၢ်န့ၣ်အပတီၢ်ထီဒ်န့ၣ်လါန့ၣ်မး, ယဘၣ်သ့ၣ်ယတၢ်ဆိကမိၣ်ကမၣ်န့ၣ်လီၤနီၤ တဲဝဲဒၣ်. ဒီးဖဲန့ၣ်ဝံၤ အဝံထီၣ်ညၣ်ဖးဒိၣ်မ့ၢ်နီၤ လဲၤဝဲဒၣ်တယံာ်ဘၣ်ဒီး လဲၤဝဲဒၣ်တုၤလၢမုၢ်အိၣ်န့ၣ်လီၤ. ပှၤမ့မ့ၢ်လၢမုၢ်ဒုးပျဲတုၤထံၣ်ဝဲဒၣ်လၢစီၤဖိတဘ့ၣ်အံၤ, စီၤဖိတဒုအံၤနီၤ ဟဲလၢအိၣ်တထံဃီန့ၣ်, အဝဲစံးဝဲဒၣ်စီၤဖိတဒုန့ၣ်လီၤ. စီၤဖိဧၢ, နတၢ်အံၤနဟဲလၢယအိၣ်ဒီးတၢ်ဂ့ၢ်တၢ်ကျိၤလီၤဆီအိၣ်တမံၤမံၤဧါသၢ, နကွၢ်သးမးဒံး, နဟဲဝံပသ့ၣ်ဒီးညၣ်ဖးဒိၣ်တဘ့ၣ်အံၤ, နတၢ်အံၤလၢမနုၤအဂီၢ်လဲၣ်နီၤ အဝဲစံးဝဲဒၣ်စီၤဖိန့ၣ်. စီၤဖိကွၢ်ထီၣ်ဝဲဒၣ်မုၢ်မဲာ်ဒီးတဲဝဲဒၣ်, ဖုမုၢ်ဧၢ, အဝဲချံးလီၤဝဲဒၣ်ခီၣ်ဒီးဘါထီၣ်ဝဲဒၣ်မုၢ်န့ၣ်လီၤ. လၢဟီၣ်ခိၣ်ချၢအံၤ ယနာ်သပှၢ်ကတၢၢ်လၢနၤန့ၣ် နကဲဝဲဒၣ်ပှၤတဂၤလၢအဒိၣ်ထီကတၢၢ်, ဒီးနကွၢ်သးမးနတၢ်ကပီၤသ့ၣ်တဖၣ်အံၤဒံး, နမ့ၢ်ကိၢ်လီၤတထံဃီန့ၣ်နီၤ, လၢဟီၣ်ခိၣ်ချၢန့ၣ်ဃ့ထီလၢာ်ကၠီ, ဒီးပှၤကိးဂၤဒဲးန့ၣ် ဘၣ်စံၣ်အိၣ်ဝဲဒၣ်တၢ်ကဒု, ဒီးတအုၣ်တၢ်လဲၤလါန့ၣ် တိၢ်ဝဲဒၣ်နတၢ်ကပီၤတကဲဘၣ်ဒီးဟ့ၣ်ဆူၣ်နၤဒီး နၤန့ၣ်လၢဟီၣ်ခိၣ်ချၢန့ၣ် နကဲဝဲဒၣ်ပှၤတဂၤလၢအဒိၣ်ထီကတၢၢ်န့ၣ်လီၤ. ဒီးညၣ်ဖးဒိၣ်တဘ့ၣ်လၢနထံၣ်, ဒီးယဟဲကၠီၤန့ၣ်နီၤ တဲဝဲဒၣ်, ယဟဲဟ့ၣ်လီၤနၤ, ယဟဲမၤဘူၣ်လီၤနၤ, ဒီးယဟဲဟ့ၣ်အီၣ်နၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ယနာ်လၢနၤန့ၣ် နကဲဝဲဒၣ်ပှၤတဂၤလၢအဒိၣ်ထီကတၢၢ်လၢဟီၣ်ခိၣ်ချၢန့ၣ်လီၤနီၤ. ပှၤပျဲၢ်တမုၢ်နၢ်ဟူယါန့ၣ် မုၢ်န့ၣ် တူၢ်ဘၣ်ဝဲဒၣ်မုာ်ဂ့ၤမးနီၤ. သနာ်က့ တၢ်လၢအဒိၣ်ဝဲဒၣ်ဒိၣ်န့ၢ်ဒံးမုၢ်ဒီး အပတီၢ်ထီန့ၢ်မုၢ်ဒီး မုၢ်မၤဝဲဒၣ်တနၢၤဘၣ်န့ၣ် အိၣ်ယံၤနၤဧၢ. ဖဲန့ၣ်မုၢ်န့ၣ်ကွၢ်လီၤလၢ စီၤဖိတဒုအိၣ်ဒီးတဲဝဲဒၣ်စီၤဖိန့ၣ်လီၤ. စီၤဖိဧၢနီၤ, နတူၢ်ဆါနသး, ဒီးနဟဲဒၣ်အံၤတဘိဘၣ် တဲဝဲ. နဟဲလၢမုၢ်အိၣ်ဒီး မုၢ်န့ၣ်တဲနၤလၢယၤန့ၣ် ယပတီၢ်ထီန့ၢ်အီၤ မၤယၤတနၢၤဘၣ်န့ၣ်ဘၣ်. ယၤန့ၣ်ယတၢ်ကပီၤသ့ၣ်တဖၣ်အံၤန့ၣ် ယတဲနၤတီတီလီၤ. ယမ့ၢ်ကိၢ်လီၤထံဃီ ယမ့ၢ်ဒုးကပီၤထီၣ်ထံဃီန့ၣ်နီၤ လါန့ၣ်လီၤမၢ်လၢာ်ကၠီ ဒီးပှၤအိၣ်လၢဟီၣ်ခိၣ်ချၢန့ၣ်နီၤ တၢ်ကအိၣ်ဝဲသ့ၣ်သးကပၢလီၤနိလီၤနီၤ အဝဲသ့ၣ်မၤတပ့ၢ်ဘၣ်. ဒီးနတဲန့ၣ်ဘၣ်လီၤ. ဘၣ်ဆၣ်ဒီး ညၣ်တဘ့ၣ်လၢနကဟဲမၤဘူၣ်လီၤယၤဒီးနကဟဲဒုးအီၣ်ယၤန့ၣ်နီၤ ယဘၣ်ဃ့ဝံသးစူၤနၤ, ယအီၣ်တသ့ဒံးဘၣ်. စီၤဖိန့ၣ်စံးဒီးဖုမုၣ်, ဒီးနဒိၣ်နထီကတၢၢ်နအီၣ်တသ့ယၤလဲၣ်. Sorry, ဖုမုၣ်တဲအီၤ, တမ့ၢ်ယၤန့ၣ်ဘၣ်နီၤ. ယၤန့ၣ် ပှၤလၢအပတီၢ်ထီဒိၣ်န့ၢ်ယၤဒ်န့ၣ် အိၣ်ဒံးတဲဝဲ. ပှၤဖဲန့ၣ်စီၤဖိဒုးကၠီၣ်ထံသးလၢ ဒီးလၢဟီၣ်ခိၣ်ချၢအံၤ ပှၤလၢအပတီၢ်ထီန့ၢ်နၤမ့ၢ်အိၣ်ဒံးဒုး နတၢ်အံၤလီၤပျံၤရၣ်သၢနီၤ စီၤဖိဒုးဆိကမိၣ်ဝဲဒၣ်. ဒီးဖဲန့ၣ် အဝဲစံးဝဲဒၣ်ဖုမုၣ်န့ၣ်လီၤ. ဒီးဖုမုၣ်, နတဲလၢပှၤလၢအပတီၢ်ထီနၤအိၣ်ဒံးဧါ. ဖုမုၣ်တဲအီၤအိၣ်ဝဲ. ဒီးမ့ၢ်န့ၣ်နတဲပျးယၤဒ်, အကဲမတဂၤလဲၣ်နၤ, နတၢ်အဲၣ်ဒိးသ့ၣ်ညါနီၤ. ဖဲန့ၣ် ဖုမုၣ်န့ၣ်တဲအီၤ, စီၤဖိ, နသ့ၣ်ညါလီၤမ့ၢ်ယၤ ယၤန့ၣ် ယအိၣ်ဒီးယတၢ်ကပီၤ, ဒီးယကိၢ်, သနာ်က့တၢ်တမံၤလၢယမၤတနၢၤဘၣ်န့ၣ် ကဲဝဲဒၣ်တၢ်မနုၤလဲၣ်န့ၣ် အဲၣ်ဒိးသ့ၣ်ညါမ့ၢ်ဧါ. စီၤဖိတဲအီၤမ့ၢ်ဝဲ, လၢဟီၣ်ခိၣ်ချၢန့ၣ် ယမ့ၢ်ဒုးကပီၤထီၣ်ဝဲဒၣ်ယတၢ်ကပီၤန့ၣ် ဒီးယမ့ၢ်မၤကိၢ်ထီၣ်ယသးန့ၣ် မတဂၤမးတူၢ်တပှဲၤဘၣ်. သနာ်က့ ပှၤအိၣ်ဝဲဒၣ်တဂၤနီၤ, လၢအမၤနၢၤယၤဒီးယမၤတပ့ၢ်ဘၣ်, ကဲဝဲဒၣ်တၢ်အၢၣ်န့ၣ်လီၤနီၤ. ဖဲန့ၣ်စီၤဖိန့ၣ်ကၠီၣ်ထံသးလၢ တၢ်အၢၣ်န့ၣ်ယၤလဲၣ်နၤ အဝဲစံးဝဲဒၣ်ဖုမုၣ်, ဒီးတဲဝဲဒၣ်ယဲအံၤမး, ယတၢ်ကိၢ်န့ၣ် ယကဒုးကပီၤထီၣ်ဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ယကကိၢ်ထဲလဲၣ်ထဲလဲၣ်ဂ့ၤ ပျဲတုၤ တၢ်အၢၣ်န့ၣ်မ့ၢ်ဟဲတဒၢယၤဒီးမ့ၢ်အိၣ်တဒုယၤတထံဃီန့ၣ်နီၤ, ယတၢ်ကပီၤဒီးယတၢ်ကိၢ်သ့ၣ်တဖၣ်န့ၣ် အခီပညီတအိၣ်နီတစဲးဘၣ်ဒီး ယမၤတနၢၤနီတစဲးဘၣ်န့ၣ်လီၤ. ဒီးတၢ်အၢၣ်န့ၣ် အပတီၢ်ထီန့ၢ်ယၤဒီးယမၤအီၤတနၢၤဘၣ်ဒီး ယဘၣ်ဟ့ၣ်ဆူၣ်န့ၣ်လီၤ. အဃိန့ၣ် နညၣ်ဖးဒိၣ်တဘ့ၣ်ဒီး ယအီၣ်နတၢ်တသ့ဒံးဘၣ်. လဲၤ နလဲၤဟ့ၣ်လီၤတၢ်အၢၣ်န့ၣ်ဝံၤလီၤတဲဝဲ. ပှၤ ဒီးဖဲအံၤ စီၤဖိန့ၣ်ဆိကမိၣ်ထံအါလံနၤ, ဒီးယဟဲလၢလါအိၣ်ဒီး လါတဲယၤလၢနဒိၣ်နထီကတၢၢ်ဒီး ယဟဲလီၤလၢနအိၣ် နတဲလၢတၢ်အၢၣ်န့ၣ်ဒိၣ်ထီန့ၢ်နၤဒ့ မၤဒ်ယၤ ယကလဲၤလၢတၢ်အၢၣ်အိၣ်ဒံးနီၤတဲဝဲ. ပှၤ ဖဲအံၤ စီၤဖိတဒုဝံထီၣ်ဒီးအညၣ်ဖးဒိၣ်တဘ့ၣ်ဒီးလံနီၤ, ဝံၤဘျီန့ၣ် အဝဲလဲၤလၢတၢ်အၢၣ်အိၣ်န့ၣ်လီၤ. ဘျီဒီးအဝဲလဲၤတုၤလၢတၢ်အၢၣ်အိၣ်အခါန့ၣ်နီၤ, ပှၤဖဲန့ၣ်တၢ်အၢၣ်ဒုးဆဲးခံးထီၣ်သးအိၣ်ညါခံးသူယုၢ်သးနီၤ, စီၤဖိတဒုကွၢ်တဖျါနီတမံၤဘၣ်နီၤ. ဖဲန့ၣ်တၢ်အၢၣ်န့ၣ်စံးဝဲဒၣ်စီၤဖိတဒုန့ၣ်လီၤ. စီၤဖိဧၢ, စီၤဖိ, တနံၤညါအံၤနဟဲလၢယအိၣ်တၢ်ဂ့ၢ်တၢ်ကျိၤအိၣ်မံၤမံၤဝဲနတၢ်အံၤ, ပှၤဖဲစီၤဖိတဒုပျံၤညီမးတၢ်အံၤလီၤနီၤ, ဘၣ်မနုၤဃိလဲၣ် သ့ၣ်ညါဝဲဒၣ်လၢ တၢ်အၢၣ်န့ၣ် အပတီၢ်ထီဒိၣ်န့ၢ်ဒံးမုၢ်ဒံးဒုနီၤ, ကဘၣ်လီၤပျံၤလီၤဖုး. ဖဲန့ၣ် စီၤဖိန့ၣ်စံးဝဲဒၣ်တၢ်အၢၣ်န့ၣ်လီၤ. တၢ်အၢၣ်ဧၢ, ခဲခဲအံၤနထံၣ်ဧါအံၤ ယဟဲဝံဝဲဒၣ်ညၣ်ဖးဒိၣ်တဘ့ၣ်. ဒီးတၢ်အၢၣ်န့ၣ်ဒီး ယထံၣ်ဝဲ, ဒီးညၣ်ဖးဒိၣ်တဘ့ၣ်န့ၣ်ကမၤမလီၤ. စီၤဖိန့ၣ်ကွၢ်ထီၣ်ဝဲဒၣ်တၢ်အၢၣ်မဲာ်ဒီးတဲဝဲဒၣ်တၢ်အၢၣ်န့ၣ်လီၤ. ဖုတၢ်အၢၣ်, နၤန့ၣ်နကဲဝဲဒၣ်ပှၤတဂၤလၢ အပတီၢ်ထီ, ဒီးမုၢ်န့ၣ် ကဒိၣ်ကထီကကိၢ်ကကပီၤထဲလဲၣ်သနာ်က့ မၤနၤတနၢၤဘၣ်. အဃိန့ၣ် နကဲဝဲဒၣ်ပှၤတဂၤလၢအဒိၣ်ထီကတၢၢ်လၢဟီၣ်ခိၣ်ချၢအဃိန့ၣ်, ညၣ်ဖးဒိၣ်တဘ့ၣ်လၢယဖီၣ်န့ၢ်န့ၣ် ယအဲၣ်ဒိးမၤဘူၣ်လီၤနၤ, ဒီးယအဲၣ်ဒိးဘူၣ်ထီၣ်ဘါထီၣ်နၤဒီး ယအဲၣ်ဒိးဟဲဟ့ၣ်အီၣ်နၤန့ၣ်လီၤ. ပှၤဖဲန့ၣ်တၢ်အၢၣ်န့ၣ် နၢ်ဟူဝဲန့ၣ်သးခုတံၢ်နီၤ, တၢ်အၢၣ်န့ၣ်တဲဝဲဒၣ်စီၤဖိတဒုန့ၣ်လီၤ. ပှၤစီၤဖိဧၢ, နတၢ်အံၤ နညၣ်တဘ့ၣ်လီၤအီၣ်တံၢ်ဒီးတဘျဲဘၣ်. သနာ်က့နဟဲဟ့ၣ်အီၣ်ယၤဒီးနဟဲမၤဘူၣ်လီၤယၤ ဒီးနနာ်လၢယၤန့ၣ် ယဒိၣ်ယထီကတၢၢ်န့ၣ် နတၢ်ဆိကမိၣ်န့ၣ်တကမၣ်ဘၣ်နီၤ. မ့ၢ်ယမၤနၢၤမုၢ် ယမၤနၢၤလါ ဘၣ်မနုၤဃိလဲၣ်န့ၣ် အဝဲသ့ၣ်ကကပီၤထဲလဲၣ်ထဲလဲၣ်သနာ်က့ ယမ့ၢ်လဲၤအိၣ်သဒၢ ယမ့ၢ်လဲၤပ့ၤဒ့တံၢ်ဂၤန့ၣ် အဝဲသ့ၣ်တၢ်ကပီၤသ့ၣ်တဖၣ်န့ၣ်နီၤ လဲၤခီဖျိယၤတန့ၢ်ဘၣ် တဲဝဲဒၣ်နီၤ ကဒုတထံၣ်ဃီန့ၣ်လီၤ. အဃိန့ၣ်ယၤန့ၣ် ယပတီၢ်ထီန့ၢ်အဝဲသ့ၣ်န့ၣ်လီၤ. သနာ်က့ဒုး ယကတူၢ်လိာ်ဝဲဒၣ်နညၣ်ဖးဒိၣ်တဘ့ၣ်ဒီး ယကအီၣ်ဒုးတသ့ဒံးဘၣ် တဲဝဲဒၣ်နီၤ. ဘၣ်မနုၤဃိလဲၣ်န့ၣ် ပှၤလၢအဒိၣ်ထီန့ၢ်ယၤဒီးပှၤလၢယမၤတနၢၤဘၣ်န့ၣ်အိၣ်န့ၣ်လီၤ. ပှၤဒီးဖဲန့ၣ်န့ၣ် စီၤဖိဒုးကၠီထံလၢ်လံနၤဧၢ ဒီးကကလဲၣ်နၤ နတၢ်မၤနခိၣ်အံၤ, ယဟဲလၢလါအိၣ်ဒီးလါတဲဝဲဒၣ်လၢမုၢ်မုၢ်ဝံၤ ယဟဲဒီးလၢတၢ်အၢၣ်, ဒီးယဆိကမိၣ်လၢတၢ်အၢၣ်န့ၣ် အပတီၢ်ထီကတၢၢ်ဒိၣ်ကတၢၢ်ဒီး, ခဲကဲနတဲလၢ ပှၤလၢအပတီၢ်ထီန့ၢ်နၤ ဒိၣ်ထီနၤအိၣ်ဒံးဧါ, လၢနမၤတနၢၤဘၣ်န့ၣ်, တၢ်အၢၣ်န့ၣ်ဒီးအိၣ်ဝဲ, အဃိန့ၣ်မၤယၤလီၤ. စီၤဖိဒုးစံးအီၤန့ၣ်လီၤ. ဒီးဖုထါအုးမံၤန့ၣ် နတဲပျးဒ် မတဂၤလဲၣ်နၤလၢအပတီၢ်ထီနၤဒိၣ်ထီနၤလၢနမၤတနၢၤဘၣ်. တၢ်အၢၣ်န့ၣ်တဲပျးဝဲဒၣ် စီၤဖိတဒုန့ၣ်လီၤနီၤ. စီၤဖိဧၢ နသ့ၣ်ညါယၤ, မုၢ်မ့ၢ်ဂ့ၤလါမ့ၢ်ဂ့ၤအတၢ်ကပီၤန့ၣ်, ယကပ့ၤတံၢ်အီၤဒီးယပ့ၤတံၢ်အသ့, သနာ်က့နီၤ တဲဝဲဒၣ်, ကနၣ်မ့ၢ်ထံနီၤ, တၢ်တမံၤလၢယမၤတနၢၤဘၣ်န့ၣ်, ကလံၤမုၢ်နၤဧၢ တဲဝဲဒၣ်. စီၤဖိန့ၣ်တဲအီၤ ဒီးကလံၤမုၢ်ဘၣ်လီၤ, ဒီးနကွၢ်စၢ်မၤထံမီၢ် တဲဝဲ. ဖဲယမ့ၢ်ကးဘၢဝဲဒၣ်မုၢ်တၢ်ကပီၤမ့ၢ်ဂ့ၤ တၢ်ကိၢ်မ့ၢ်ဂ့ၤအခါန့ၣ်, ယတဲနၤဒီး ကလံၤမုၢ်န့ၣ်မ့ၢ်အူယၤတထံၣ်ဃီန့ၣ် ယဖျီကွံာ်လီၤ ယပြါကွံာ်လၢကၠီနီၤ, ယမၤတသ့နီတမံၤဘၣ်. အဃိန့ၣ်ကလံၤမုၢ်န့ၣ် အဒိၣ်ထီန့ၢ်ယၤဒီး ကဲဝဲဒၣ်ပှၤတဂၤလၢယမၤတနၢၤဘၣ်န့ၣ်လီၤနီၤ. ဖဲန့ၣ်စီၤဖိတဒုအံၤ ကွၢ်ထီၣ်ဝဲဒၣ် တၢ်အၢၣ်မဲာ်ဒီး အဝဲကျဲကျါထီၣ်ဝဲဒၣ်ခိၣ်မဲာ်မဲာ်လီၤ တဲ လီၢ်ခၢးဝဲကဲန့ၢ်အီၤမးနီၤ, ဂ့ၤလံဂ့ၤလံ, ယကလဲၤဒၣ်ဝဲတဲဝဲနီၤ. အဃိန့ၣ် အဝဲစံးဘျုးစံးဖှိၣ်ဝဲဒၣ် ဖုတၢ်အၢၣ်ဝံၤနီၤ, ဃးသးဒီးဝံထီၣ်ဝဲဒၣ် အညၣ်ဖးဒိၣ်တဘ့ၣ်န့ၣ်နီၤ, အဝဲလဲၤဝဲဒၣ်လၢကလံၤမုၢ်အအိၣ်န့ၣ်လီၤနီၤ. ပှၤဖဲန့ၣ်ဘၣ်လၢကလံၤမုၢ်ဖံးတၢ်မၤတၢ်အူဒီးနကွၢ်ဂ့ၤယၤနီၤ လီၤပျံၤလီၤဖုးရၣ်, ပျဲတုၤစီၤဖိတဒုထံၣ်ဝဲဒၣ်လၢကလံၤမုၢ်သူၣ်ဂဲၤထီၣ်ထံၣ်အီၤန့ၣ် ကစၢ်စ့ၢ်ကီးပျံၤတၢ်ညီအံၤလီၤနီၤ. ဒီးဖဲန့ၣ်ကလံၤမုၢ်န့ၣ်ထံၣ်ဝဲဒၣ်လၢစီၤဖိတဒုအံၤ ဟဲဝံဝဲဒၣ်ညၣ်ဖးဒိၣ်တဘ့ၣ်ဒီး အဝဲပတုာ်ဒီး စံးဝဲဒၣ်စီၤဖိတဒုန့ၣ်လီၤ. စီၤဖိဧၢ, ဒီးနတၢ်အံၤနကလဲၤ နကလဲၤ နကက့ၤဖဲလဲၣ် နတၢ်အံၤနဝံထီၣ်ပသ့ၣ်ညၣ်ဖးဒိၣ်တဘ့ၣ် စီၤဖိန့ၣ်ကွၢ်ထီၣ်ဝဲဒၣ်ကလံၤမုၢ်မဲာ်ဒီးတဲဝဲဒၣ်ကလံၤမုၢ်န့ၣ်လီၤနီၤ. ဖုကလံၤမုၢ်ဧၢနီၤ တဲဝဲ, လၢဟီၣ်ခိၣ်ချၢအံၤ နကဲဝဲဒၣ်ပှၤတဂၤလၢ အဒိၣ်ကတၢၢ် အထီကတၢၢ်န့ၣ်လီၤ. အဃိန့ၣ် ယညၣ်ဖးဒိၣ်တဘ့ၣ်လၢယဖီန့ၢ်န့ၣ် ယအဲၣ်ဒိးမၤဘူၣ်လီၤဝဲဒၣ်ဒီး ပှၤတဂၤလၢအဒိၣ်ကတၢၢ်ထီကတၢၢ်လၢဟီၣ်ခိၣ်ချၢအံၤန့ၣ်လီၤနီၤ. ဒီးမ့ၢ်ကယဟဲဝဲဒၣ်လၢဖုတၢ်အၢၣ်အအိၣ်ဒီး ဖုတၢ်အၢၣ်န့ၣ်တဲဝဲဒၣ်လၢ အမၤနၤတနၢၤဘၣ်, ဒီးနၤန့ၣ် နဒိၣ်နထီန့ၢ်အီၤဒီး နမၤအီၤနၢၤန့ၣ်လီၤ. အဃိန့ၣ် ယအဲၣ်ဒိးဟဲမၤဘူၣ်လီၤနၤညၣ်ဖးဒိၣ်တဘ့ၣ်ဒီး အဲၣ်ဒိးဟဲဟ့ၣ်လီၤအီၣ်နၤန့ၣ်လီၤ. ပှၤဖဲန့ၣ်ကလံၤမုၢ်နံၤထီၣ်ညါ ဟါဟါဟါနီၤ, တဲဝဲဒၣ် စီၤဖိတဒုန့ၣ်လီၤ. စီၤဖိ, စီၤဖိ, နတဲန့ၣ်ဖးဘၣ်ညါ, တၢ်အၢၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤမၤယၤတနၢၤဘၣ်, ကအၢၣ်အုးထဲလဲၣ်ထဲလဲၣ်သနာ်က့ ယအူထံဃီန့ၣ်ဖျိးလၢကၠီပြါဝံၤလၢကၠီနီၤ, နတဲန့ၣ်ဘၣ်, ယၤန့ၣ် ယဒိၣ်ယထီန့ၢ်ဝဲဒၣ်ဒိၣ်န့ၢ်ဒံး တၢ်အၢၣ်န့ၣ်လီၤ. သနာ်က့ နမ့ၢ်ဆိကမိၣ်ဝဲဒၣ်လၢဟီၣ်ခိၣ်ချၢယၤန့ၣ် ယဒိၣ်ယထီကတၢၢ်ဒုး နတၢ်ဆိကမိၣ်န့ၣ်ကမၣ်လံနီၤတဲဝဲ. အဃိန့ၣ် ယတူၢ်လိာ်ဝဲဒၣ်နညၣ်ဖးဒိၣ်တဘ့ၣ်ဒီး ယအီၣ်ဝဲဒၣ် နညၣ်ဖးဒိၣ်တဘ့ၣ်တသ့ဘၣ်နီၤ အဝဲတဲဝဲဒၣ်စီၤဖိန့ၣ်လီၤ. ပှၤမ့မ့ၢ်လၢစီၤဖိဒုး ပျဲတုၤကလံၤမုၢ်ဖးဒိၣ်တဲအီၤယဲဒုးထံဃီန့ၣ်နီၤ အဝဲတၢ်ဆိကမိၣ်ထီကမးအံၤလီၤနၤ, ဒီးစံးဝဲဒၣ် ကလံၤမုၢ်န့ၣ်လီၤ. ဖုကလံၤမုၢ်ဧၢ, ဒီးနတၢ်အံၤ နကဲပှၤတဂၤလၢလီၤပျံၤလီၤဖုး, နအူတၢ်ထံထံန့ၣ် သ့ၣ်ဖိဝၣ်ဖိသ့ၣ်တဖၣ်န့ၣ် ကၢ်လၢကၠီဟံၣ်သ့ၣ်လီၤပီၣ်လၢကၠီသ့ၣ်ဝံၤလီၤ. ဒီးနအူတၢ်အၢၣ်သ့ၣ်တဖၣ်န့ၣ် လီၤပျံၤလီၤပြါလၢကၠီ, ဒီးပှၤလၢအဒိၣ်ထီန့ၢ်နၤဒီး ပှၤလၢနမၤတနၢၤဘၣ်န့ၣ် အိၣ်ယံၤအီၤ အဝဲစံးဝဲဒၣ် ဖုကလံၤမုၢ်န့ၣ်လီၤ. ဒီးဖဲန့ၣ်ဖုကလံၤမုၢ်န့ၣ်တဲအီၤ, အိၣ်ဝဲ, ဒီး နတဲဖဲအထံၣ်ကဲမတဂၤလဲၣ်နီၤ စီၤဖိဒုးစံးအီၤ. ဖဲန့ၣ်ဖုကလံၤမုၢ်န့ၣ်ကွၢ်လီၤဒၣ်လၢ စီၤဖိတဒုအအိၣ်ဒီးတဲအီၤန့ၣ်လီၤ. စီၤဖိဧၢ, ကနၣ်မ့ၢ်ထံနီၤ ယကတဲပျးနၤ ယၤန့ၣ် ယအိၣ်ဒီးယတၢ်စိတၢ်ကမီၤတခါလၢယအူတၢ်ဆူၣ်, နကွၢ်စၢ်မၤဒ်, တၢ်အၢၣ်န့ၣ်ကအၢၣ်အုးအၢၣ်အုးထဲလဲၣ်သနာ်က့ ယအူထံကီၢ်န့ၣ်လီၤပြံလီၤပြါလၢကၠီ, ဒီးလၢဟီၣ်ခိၣ်ချၢနလိၣ်တဲလၢၤတဂ့ၤ, နကတ့ထီၣ်ဝဲဒၣ် နဟံၣ်ခီၣ်ဒ့ နဟံၣ်ခိၣ်ဒ့သ့ၣ်တဖၣ်န့ၣ် ကကျၢၤထဲလဲၣ်သနာ်က့ ယအူထံကီၢ်န့ၣ်လီၤပီၢ်လၢကၠီနီၤ, ဒီးသ့ၣ်ဖိဝၣ်ဖိသ့ၣ်တဖၣ်န့ၣ် ကဒိၣ်ကထီထဲလဲၣ်ထဲလဲၣ်သနာ်က့ ကကျၢၤထဲလဲၣ်ထဲလဲၣ်သနာ်က့ ယမ့ၢ်အူတထံဃီန့ၣ်နီၤ, လီၤပီၢ်လၢကၠီကၢ်ဝံၤလၢကၠီနီၤ. သနာ်က့တၢ်တမံၤလၢယအူဒ်လဲၣ်ဂ့ၤဒ်လဲၣ်ဂ့ၤ တဘၣ်တၢ်နီတမံၤဘၣ်န့ၣ်နီၤ ကဲဝဲဒၣ် ဘျၢၣ်န့ၣ်လီၤနီၤ. ပှၤပျဲတုၤဆှီန့ၣ်နၢ်ဟူဝဲဒၣ်လၢကလံၤမုၢ်တဲဝဲဒၣ်လၢဘျၢၣ်န့ၣ်နီၤ, ကလံၤမုၢ်အူဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ တဘၣ်နီတမံၤဘၣ်နီၤ. ဖဲန့ၣ်အဝဲဆိကမိၣ်ဝဲဒၣ် မ့ၢ်ယဲနီၤ, တၢ်လၢဘျၢၣ်န့ၣ် ပသ့ၣ်ညါလီၤမ့ၢ်ဧါနီၤ. အိၣ်ဝဲဒၣ်လၢပှၢ်ပူၤမ့ၢ်ဂ့ၤ, လီၤဂာ်ဝဲဒၣ်ဒ်သိးဟဲထီၣ်ဝဲဒၣ်ယဲမ့ၢ်နီၤ, အကဲဝဲဒၣ်ဟီၣ်ခိၣ်လီၤ. ဘျၢၣ်န့ၣ် တမ့ၢ်လၢၢ်ဘၣ်နီၤ. ဖဲန့ၣ် ဖုကလံၤမုၢ်န့ၣ်တဲဝဲဒၣ်ဆှီဖိတဒုအံၤန့ၣ်လီၤ. နသ့ၣ်ညါလီၤမ့ၢ်ဧါ, ဘျၢၣ်န့ၣ် ယအူဒ်လဲၣ်ဂ့ၤဒ်လဲၣ်ဂ့ၤ တလီၤကူၣ်ဘၣ် တလီၤပီၢ်ဘၣ် တဟးဂီၤဘၣ်. အဃိန့ၣ် နညၣ်ဖးဒိၣ်တဘ့ၣ်ဒီး ယကအီၣ်တသ့ဘၣ်. ဘျၢၣ်န့ၣ်လီၤနီၤ တဲဝဲ. ကဲဝဲဒၣ်ပှၤတဂၤလၢအတီၣ်ထီန့ၢ်ယၤ ယမၤအီၤတနၢၤဘၣ်အဃိန့ၣ် နလဲၤမၤဘူၣ်လီၤ ဝဲတဲဝဲဒၣ်. ပှၤ ဖဲအံၤ ဆှီဖိတဒုအံၤ အတၢ်ဆိကမိၣ်အါထီၣ်ညီမးလီၤနၤဧၢနီၤ. တၢ်မၤတခိၣ်အံၤဒီး ယဟဲထီၣ်လၢမူခိၣ်ဒီး ယဟဲထီၣ်လၢလါအိၣ်မုၢ်အိၣ်တၢ်အၢၣ်အိၣ်, ဒီးဟဲတိလိာ်သးဒီးကလံၤမုၢ်ဒီးလၢခံကတၢၢ် ဖုကလံၤမုၢ်တဲဝဲဒၣ်လၢဘျၢၣ်န့ၣ်နီၤ, အပတီၢ်ထီန့ၢ်အီၤ ဒီးမ့ၢ်လီၤမး တဲဝဲ. အဃိန့ၣ် အဝဲဟဲက့ၤလီၤလၢဟီၣ်ခိၣ်လံ. သီခါန့ၣ်လဲၤထီၣ်လၢမူခိၣ်မ့ၢ်ဧါ. ခဲကဲဟဲက့ၤလီၤဝဲဒၣ်အံၤလၢဟီၣ်ခိၣ်ဘျီန့ၣ် အဝဲလဲၤဝဲဒၣ်လၢဖုဘျၢၣ်အအိၣ်နၤ. အံၤခါဖုဘျၢၣ်ဒီးနကွၢ်ဂ့ၤယၤနီၤ ဖးထီသးန့ၣ်နီၤ. ပျဲတုၤဖုဘျၢၣ်န့ၣ်ထံၣ်ဝဲဒၣ်ဆှီဖိတဒုဟဲလၢအအိၣ်ထံဃီန့ၣ် အဝဲစံးဝဲဒၣ် ဆှီဖိတဒုလီၤနီၤ. ဆှီဖိဧၢ, ဒီးနညၣ်တဘ့ၣ်လီၤအီၣ်ဒၣ်လဲၣ်နၤ, မ့ၢ်နလဲၤဖီၣ်စ့ၢ်ကီးဖဲလဲၣ်. ဆှီဖိတဲအီၤ ဖုဘျၢၣ်, ယညၣ်ဖးဒိၣ်တဘ့ၣ်အံၤန့ၣ် ယလဲၤဖီၣ်န့ၢ်လၢနိၣ်ဖးဒိၣ်တဖျၢၣ်အပူၤ ဒီးခဲအံၤနကလဲၤဖဲလဲၣ်နီၤ. ဖုဘျၢၣ်န့ၣ်စံး, ယဟဲလၢနအိၣ်လဲၣ်. ဆှီဖိန့ၣ်တဲအီၤ, နသ့ၣ်ညါယၤ မ့ၢ်ကယလဲၤထီၣ်လၢတၢ်ပၢခိၣ် ယလဲၤထီၣ်လၢလါအိၣ်မုၢ်အိၣ် တၢ်အၢၣ်အိၣ်ကလံၤမုၢ်အိၣ်, ဒီးယဆိကမိၣ်လၢအဝဲသ့ၣ်န့ၣ် အဒိၣ်ထီကတၢၢ်လၢဟီၣ်ခိၣ်ချၢ, ဒီးယညၣ်ဖးဒိၣ်တဘ့ၣ် ယအဲၣ်ဒိးဟ့ၣ်အီၣ်ဝဲဒၣ်ပှၤတဂၤလၢဒိၣ်ထီလၢဟီၣ်ခိၣ်ချၢန့ၣ်လီၤ. သနာ်က့ယလဲၤထီၣ်လၢအဝဲသ့ၣ်အိၣ်ဝံၤလံ. ဒီးဖဲန့ၣ်ဆှီဖိတဒုရှဲပၠးအီၤတဝီဝံၤတဝီတဝီတဝီဒီး တဲအီၤန့ၣ်လီၤနီၤ. ဒီးလၢခံကတၢၢ်ယသ့ၣ်ညါဘၣ်ဝဲဒၣ်လၢ ဖုဘျၢၣ်န့ၣ်ကဲဝဲဒၣ်ပှၤတဂၤလၢ အပတီၢ်ထီကတၢၢ်အဃိန့ၣ် ယအဲၣ်ဒိးမၤဘူၣ်လီၤဝဲဒၣ် ညၣ်ဖးဒိၣ်တဘ့ၣ်ဒီးနၤန့ၣ်လီၤ. ဆှီဖိန့ၣ်တဲဝဲဒၣ်ဖုဘျၢၣ်န့ၣ်လီၤ. ဒီးဖုဘျၢၣ်န့ၣ်တဲဝဲဒၣ် ဆှီဖိ မ့ၢ် ဆှီဖိ နတဲန့ၣ်ဘၣ် ယၤန့ၣ်ဧါ နကွၢ်ယၤန့ၣ်ပှဲၤပှဲၤလီၤနီၤ, ယဂံၢ်ယဘါတဆူၣ်ဘၣ်တကိးဘၣ်. သနာ်က့ဒ်သိးကလံၤမုၢ်တဲနၤအသိးန့ၣ်လီၤ. ကလံၤမုၢ်န့ၣ်ကအူဝဲဒၣ်သ့ၣ်ဖးဒိၣ်ထူၣ်ကလီၤကူၣ်, သ့ၣ်ဂံၢ်ကကျၢၤထဲလဲၣ်ထဲလဲၣ်နာ်က့ မၤအီၤတပ့ၢ်ဘၣ်. ဒီးအူဟံၣ်ဃီတလိၣ်တဲလၢာ်တဂ့ၤနီၤ, လီၤပီၢ်လၢကၠီသ့ၣ်ဝံၤလီၤ. သနာ်က့လၢကအူယၤန့ၣ် ယၤန့ၣ်တဘၣ်တၢ်နီတမံၤဘၣ်နီၤ. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ကလံၤမုၢ်န့ၣ်မၤယၤတနၢၤဘၣ်. ဒီးမ့ၢ်နတဲန့ၣ်ဘၣ်လီၤ. ယၤန့ၣ်ယပတီၢ်ထီန့ၢ်ကလံၤမုၢ် ဒီးယဒိၣ်ယထီန့ၢ်ကလံၤမုၢ်ဒီး ယမၤကလံၤမုၢ်နၢၤန့ၣ်လီၤ. သနာ်က့ နမ့ၢ်ဆိကမိၣ်ဝဲဒၣ်လၢဟီၣ်ခိၣ်ချၢအံၤ ယၤန့ၣ်ယဒိၣ်ယထီကတၢၢ်ဒုးတဘၣ်ဒံးဘၣ်နီၤ. ဖုဘျၢၣ်န့ၣ်တဲဝဲဒၣ်ဆှီဖိန့ၣ်လီၤ. ပှၤလၢအဒိၣ်ထီန့ၢ်ယၤဒီး ပှၤလၢယမၤတနၢၤဘၣ်န့ၣ်အိၣ်, ပှၤလၢအပတီၢ်ထီန့ၢ်ယၤန့ၣ်အိၣ်န့ၣ်လီၤ. ပှၤဖဲအံၤဆှီဖိန့ၣ်နီၤ, အဝဲဒွးထံထီၣ်လံနၤ, ဒီးတၢ်မၤတခိၣ်အံၤဒ်လဲၣ်နၤ. ယလဲၤထီၣ်လၢမူခိၣ်ကယၤက့ၤလီၤလၢဟီၣ်ခိၣ်ဒီး ယဆိကမိၣ်သးလၢဖုဘျၢၣ်ဒီးပတီၢ်ထီကတၢၢ် ပှၤလၢအပတီၢ်ထီန့ၢ်ဖုဘျၢၣ်အိၣ်ဒံးဧါ. ဖုဘျၢၣ်န့ၣ်တဲအိၣ်ဝဲ, မ့ၢ်န့ၣ်နတဲပယၤကသ့ယၤဖုဘျၢၣ်နီၤ. ဖုဘျၢၣ်န့ၣ်တဲအီၤ, ဆှီဖိဧၢ, ယၤန့ၣ်ဧါ, နကွၢ်ယၤန့ၣ်ဒီးယဂံၢ်ယဘါဆူၣ် ယအိၣ်ဒီးယစိကမီၤလၢဆူၣ်, တအုၣ်ဒၣ်လဲာ်ကလံၤမုၢ်သနာ်က့ အူယၤတဘၣ်နီတမံၤဘၣ်. သနာ်က့မ့မ့ၢ်လၢပနၢ်န့ၣ်နီၤ, တလိၣ်တဲလၢၤတဂ့ၤ, မ့ၢ်ခွံခွးယၤထံခံထံန့ၣ် ယလီၤကရဲလၢာ်ကၠီတဲဝဲ. ဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်န့ၣ်မ့ၢ်လီၤမ့ၢ်ဧါ, ပနၢ်န့ၣ်မ့ၢ်ဘျၢၣ်တၢ်ကပၤနီၤ, ဘျၢၣ်သ့ၣ် ဘျၢၣ်ထံဃီန့ၣ်မၤယၤလီၤ, လီၤပှံလီၤပှီၢ်လၢာ်ကၠီ. ဖုဘျၢၣ်န့ၣ်တဲအီၤ, ပနၢ်န့ၣ်ယမၤတနၢၤနီတစဲးဘၣ်နီၤ. အဃိန့ၣ် ပနၢ်န့ၣ်အဒိၣ်ထီန့ၢ်ယၤဒီး ကဲဝဲဒၣ်ပှၤတဂၤလၢမၤနၢၤယၤအဃိန့ၣ်, ယအီၣ်ဝဲဒၣ် နညၣ်ဖးဒိၣ်တဘ့ၣ်တသ့ဘၣ် ဒီးယတူၢ်လိာ်တသ့ဘၣ်န့ၣ်လီၤ. လဲၤ, လဲၤလၢပနၢ်အိၣ် နလဲၤဟ့ၣ်လီၤဆူအန့ၣ်ဝံၤလီၤတဲဝဲ. ပှၤဖဲအံၤ ဆှီဖိတဘ့ၣ်လီၤဘှံးလီၤတီၤညီမးအံၤလီၤနီၤ. သနာ်က့တဟ့ၣ်ဆူၣ်ဒံးဘၣ်. ဘၣ်မနုၤဃိလဲၣ်န့ၣ် အဝဲအဲၣ်ဒိးမၤဘူၣ်လီၤဝဲဒၣ် အညၣ်ဖးဒိၣ်တဘ့ၣ်ဒီးပှၤတဂၤလၢအဒိၣ်ထီကတၢၢ်လၢဟီၣ်ခိၣ်ချၢန့ၣ်လီၤနီၤ. အဃိန့ၣ် အဝဲဝံထီၣ်ဝဲဒၣ်ညၣ်တဘ့ၣ်န့ၣ် လဲၤလီၤလံနီၤ. ပိာ်ထီၣ်ကျဲလဲၤလီၤဝဲဒၣ်လၢစံာ်ပျီဖးလဲၢ်တဘ့ၣ်ပူၤဒီး ထံၣ်ဝဲဒၣ်ဒီးဖုပနၢ်ဖးဒိၣ်တဒုနၤဧၢနီၤ. ဖဲန့ၣ်အခါဖုပနၢ်န့ၣ်နီၤ, အီၣ်နီၣ်လၢတၢ်ပျီပူၤန့ၣ်လီၤ. ပျဲတုၤထံၣ်ဝဲဒၣ်လၢစီၤဖိဒိၣ်ဒုဟဲဝံဒီးညၣ်ဖးဒိၣ်ထံဃီန့ၣ်, ဖုပနၢ်န့ၣ်ဟဲစံၣ်အီၤလၢအအိၣ်နၤနီၤ. ဖဲန့ၣ်အခါ စီၤဖိဒိၣ်ဒုပျံၤတၢ်ဖုးတၢ်လၢနီၤ, ဘၣ်စံၣ်ခူသူၣ်ဝဲဒၣ်ကပၤ, ဖုပနၢ်တဲအီၤ စီၤဖိ စီၤဖိ နလိၣ်စံၣ်ခူသူၣ်တဂ့ၤ, ယတမၤနၤတၢ်နီတမံၤဘၣ်. ယထံၣ်လၢနဟဲလၢယအိၣ်အဃိန့ၣ် ယဟဲလၢနအိၣ်န့ၣ်လီၤ. တနံၣ်နဝံပသ့ၣ်ဒီးညၣ်ဖးဒိၣ်တဘ့ၣ်န့ၣ် ကလဲၤဖဲလဲၣ်နၤ. ဖုပနၢ်န့ၣ်စံးဝဲဒၣ်စီၤဖိန့ၣ်လီၤ. စီၤဖိန့ၣ်တဲအီၤ ဖုပနၢ်ဧၢ, ယဟဲလၢနအိၣ်လီၤ. ယဆိကမိၣ်သး ယညၣ်ဖးဒိၣ်တဘ့ၣ်မး ယအဲၣ်ဒိးမၤဘူၣ်မၤဘါလီၤနၤ အဲၣ်ဒိးဟ့ၣ်အီၣ်နၤန့ၣ်လီၤ. ဖုပနၢ်န့ၣ်စံးဒီး နတၢ်န့ၣ်ဘၣ်မနုၤဃိနဘၣ်ဟဲမၤဘူၣ်မၤဘါလီၤယၤဒီး ဟဲဟ့ၣ်အီၣ်ယၤလဲၣ်နၤ. စီၤဖိန့ၣ်တဲအီၤ လၢဟီၣ်ခိၣ်ချၢအံၤ နၤန့ၣ်နကဲဝဲဒၣ်ပှၤတဂၤလၢဒိၣ်ထီကတၢၢ်အဃိန့ၣ် ယအဲၣ်ဒိးဟ့ၣ်လီၤအီၣ်နၤန့ၣ်လီၤ. ဖဲမုၢ်ဂၤ ယလဲၤဝဲဒၣ်လၢဖုဘျၢၣ်အအိၣ်ဒီး ဖုဘျၢၣ်န့ၣ်တဲယၤလၢ နၤန့ၣ်နကဲဝဲဒၣ်ပှၤတဂၤလၢမၤနၢၤအီၤ ဒ်လဲၣ်ဒ်လဲၣ်ယၤမၤနၤတနၢၤဘၣ်နီၤ. ကလံၤမုၢ်န့ၣ်အူအီၤတဘၣ်နီတမံၤဘၣ် သနာ်က့ မ့ၢ်ဘၣ်ဒီးနၤန့ၣ်လီၤကရဲလၢကၠီန့ၣ်လီၤ. အဃိန့ၣ် နၤန့ၣ်ဒိၣ်ထီကတၢၢ်လၢဟီၣ်ခိၣ်ချၢဒီး ယအဲၣ်ဒိးမၤဘူၣ်လီၤနၤညၣ်ဖးဒိၣ်တဘ့ၣ်အံၤန့ၣ်လီၤ. ပှၤ ပျဲတုၤဖုပနၢ်နၢ်ဟူယဲထံဃီန့ၣ် ဖုပနၢ်န့ၣ်နီၤ သူဝဲဒၣ်နၢၤဒီးသဲးဝဲဒၣ်တကွံထူအသ့ၣ်ကပိာ်ကပၤနီၤ, တၢ်ကပိာ်ကပၤနီၤ ဘျၢဝဲဒၣ်ထံဃီန့ၣ် ပှၤနကွၢ်ဂ့ၤယၤနီၤ ဝဲပျးလီၤကွဲး. ဝံၤဘျီန့ၣ်တဲဝဲဒၣ် စီၤဖိတဒုန့ၣ်လီၤ. စီၤဖိဧၢ, မ့ၢ်နတဲယၤန့ၣ်ဘၣ်, ယၤန့ၣ် ဘျၢၣ်န့ၣ် ယတဲနၤတီတီလီၤ ကလံၤမုၢ်မၤတနၢၤဘၣ်သနာ်က့ ယမၤထံဃီန့ၣ်လီၤကရဲလၢကၠီလီၤ. အဃိန့ၣ်မၤယၤတနၢၤဘၣ်. ဘၣ်ဆၣ်ဒီး နမ့ၢ်ဆိကမိၣ်ဝဲဒၣ်လၢဟီၣ်ခိၣ်ချၢအံၤ, ယၤန့ၣ် ယဒိၣ်ယထီကတၢၢ်, ဒီးပှၤမၤနၢၤယၤတအိၣ်နီတဂၤဘၣ်ဒီး နတၢ်ဆိကမိၣ်န့ၣ်ကမၣ်လံနီၤ. အဃိန့ၣ်ညၣ်ဖးဒိၣ်တဘ့ၣ်လၢနကဟဲဟ့ၣ်လီၤအီၣ်ယၤန့ၣ် ယတူၢ်လိာ်တသ့ဘၣ်နီၤ. နကဘၣ်လဲၤဟ့ၣ်အီၣ်ဝဲဒၣ်ပှၤတဂၤလၢ အဒိၣ်အထီ ဒီးယမၤအီၤတနၢၤဘၣ် ဒီးပတီၢ်ထီန့ၢ်ယၤတဂၤန့ၣ်လီၤ. ပှၤစီၤဖိန့ၣ်ဝးလီၤဝဲဒၣ်ခိၣ်ဃဲဃဲဒီးဝဲစံးဝဲဒၣ်ဖုပနၢ်လီၤနီၤ. ဒီးဖုပနၢ်, မ့ၢ်န့ၣ်နတဲပျးကသ့ဧါ. ပှၤတဂၤလၢ နမၤတနၢၤဘၣ် ဒီးပှၤတဂၤလၢ အပတီၢ်ထီန့ၢ်နၤ အဒိၣ်ထီန့ၢ်နၤန့ၣ် ကဲမတဂၤလဲၣ်နၤ. ဖုပနၢ်န့ၣ်တဲဝဲဒၣ်စီၤဖိတဒုန့ၣ်လီၤနီၤ. စီၤဖိဧၢ, နသ့ၣ်ညါလီၤမ့ၢ်ဧါ. ယၤန့ၣ် နကွၢ်သးမးယနၢၤဒံး, နကွၢ်သးမးယကိာ်ဘိဒံးဖးဒိၣ်ဖးထီ, ဒီးယမ့ၢ်ဘျၢၣ်ထံကီၢ်န့ၣ်လီၤပျံၤလီၤဖုး. သနာ်က့ ပှၤတဂၤလၢယမၤတနၢၤဘၣ်ဒီး အမၤနၢၤယၤန့ၣ်နီၤ ကဲဝဲဒၣ်ပျံၤန့ၣ်လီၤနီၤ. ဖဲန့ၣ်စီၤဖိတဒုကွၢ်ထီၣ်မဲာ် ဟါ ပျံၤယီၤ အခီပညီဒ်လဲၣ်နၤ. ဒီးနကွၢ်သးမးမးနီၤ ဖုပနၢ်န့ၣ်ဒီး ယၤန့ၣ်ပျဲတုၤအမ့ၢ်ကၢထီၣ်ယၤဒီးပျံၤထံဃီန့ၣ်နီၤ, ယဘၣ်အိၣ်ဃိဒိၣ်, ယမၤသ့နီတမံၤလၢၤဘၣ်, ယဂဲၤပျုၢ်ဂဲၤပှိၤတသ့နီတမံၤဘၣ်. ပျံၤန့ၣ်ပျဲတုၤမ့ၢ်ဝၣ်န့ၣ်လီၤလၢယနါဒ့ခံပူၤဒီး မ့ၢ်ဝၣ်ထီၣ်ဝဲဒၣ်လၢ မ့ၢ်ဘံထီၣ် မ့ၢ်ပှၤမ့ၢ်ဘံတံၢ်ထီၣ်ဝဲဒၣ်လၢယကိာ်ဘိလိၤထံဃီန့ၣ်နီၤ, ယဘၣ်ဟ့ၣ်ဆူန့ၣ်လီၤ. အဃိန့ၣ်နလဲၤအီၤနီၤ, နလဲၤဟ့ၣ်လီၤဖုပျံၤန့ၣ်ဝံၤလီၤ. ဖုပျံၤန့ၣ်ကဲဝဲဒၣ်ပှၤတဂၤလၢပတီၢ်ထီန့ၢ်ယၤဒီးယမၤအီၤတနၢၤဘၣ်န့ၣ်လီၤနီၤ. ဒီးစီၤဖိန့ၣ်ဆိကမိၣ်ထံအါတစိၢ်ဖိဒီး ဝဲတဲလီၤဝဲဒၣ်နီၢ်ကစၢ်သး, ဒီးမ့ၢ်ယမၢ တၢ်လၢပျံၤန့ၣ် ပှၤမ့ၢ်ကၢတံၢ်ဝဲဒၣ်ဒီးပနၢ်လီၤန့ၣ်နီၤ, ပနၢ်န့ၣ်ဟိးတသ့ဟိးတဂဲၤဘၣ်, အၢ ဘၣ်လီၤမၢ်, အဟးလီၤတံၢ်လံလီၤတံၢ်လံ, ပျံၤန့ၣ်ပတီၢ်ထီဝဲဒၣ်ဒိၣ်န့ၢ်ဒံးပနၢ်န့ၣ်လီၤ. အဃိန့ၣ် အဝဲကရီဝံထီၣ်ဝဲဒၣ် အညၣ်ဖးဒိၣ်တဘ့ၣ်န့ၣ်ဒီး ကရီလဲၤဝဲဒၣ်လၢဖုပျံၤအအိၣ်န့ၣ်လီၤနီၤ. ဖဲန့ၣ်ကဘၣ်လၢဖုပျံၤန့ၣ် ကဲလီၤသးလၢတၢ်ဖီခိၣ်ဒီး ဟိးပၠးယဲၢ်ယုၢ်ယဲၢ်ယုၢ်ဒီး အဝဲဖျ့တၢ်န့ၣ်ထံလၢအံၤထံန့ၣ်လီၤနီၤ. ပျဲတုၤ စီၤဖိတဒုဟဲဝဲဒၣ်တုၤထံဃီန့ၣ်နီၤ, ဖုပျံၤန့ၣ်ပျးလီၤဝဲဒၣ်ကွဲးဒီးလဲၤအီၤဝဲဒၣ်လၢစီၤဖိတဒုအအိၣ်ဒီးစံးအီၤန့ၣ်လီၤ. စီၤဖိဧၢ, ဒီးမတၤတဂၤဟ့ၣ်နၤခွဲးတဂၤလဲၣ်နၤလၢနဟဲလၢယအိၣ်, နၤတဂၤနဟဲကၠီၤပသ့ၣ်လၢညၣ်ဖးဒိၣ်တဘ့ၣ် မ့ၢ်နကဟဲမၤတၢ်မနုၤလဲၣ် နကလဲၤစ့ၢ်ကီးဖဲလဲၣ်နီၤ ဝဲစံးဝဲဒၣ်. စီၤဖိန့ၣ် ကွၢ်ဒၣ်လၢဖုပျံၤအိၣ်ဒီးတဲဝဲ ဖုပျံၤဧၢ, တနံၤညါယဟဲလၢနအိၣ်န့ၣ်နီၤ, ယနာ်လၢ နၤန့ၣ်နကဲဝဲဒၣ်ပှၤတဂၤလၢဒိၣ်ထီကတၢၢ်လၢဟီၣ်ခိၣ်ချၢဒီး ပှၤမၤနၢၤနၤတအိၣ်နီတဂၤဘၣ်န့ၣ်လီၤ. အဃိန့ၣ် ယဟဲကၠီၤဝဲဒၣ်ညၣ်ဖးဒိၣ်တဘ့ၣ်အံၤဒီး ယအဲၣ်ဒိးဟဲမၤဘူၣ်လီၤနၤ ဟဲဒီးဟဲဟ့ၣ်အီၣ်နၤန့ၣ်လီၤနီၤ. ဖဲန့ၣ်ဖုပျံၤန့ၣ်ဆိကမိၣ်ထံတၢ်တစိၢ်ဖိနၤ, ဆိကမိၣ်ဒၣ်သးပူၤ, ဟဲ နတၢ် ယကလဲၣ်နၤ, နစ့ပၠးထံၣ်ယဘၣ်နၢ်ပၢၢ်လဲၣ်. ဖဲန့ၣ်စီၤဖိတဒုစးထီၣ်စ့ပၠးလၢအဝဲလဲၤထီၣ်ဝဲဒၣ်လၢလါအိၣ်မုၢ်အိၣ်မ့ၢ်ဧါ, လၢတၢ်အိၣ်ကလံၤမုၢ်အိၣ်ဒီးဟဲက့ၤလီၤလၢဟီၣ်ခိၣ်လၢဘျၢၣ်အိၣ် ဒီးဟဲက့ၤတုၤလၢပနၢ်အိၣ်ဒီး တဲဝဲဒၣ်လၢ ပနၢ်န့ၣ် မၤနၤတနၢၤဘၣ်. ဒီးနမ့ၢ်ဖီၣ်ကၢတံၢ်အီၤထံဃီန့ၣ် နအိၣ်ဃိဒိၣ် ဒီးတဟူးတဂဲၤနီတစဲးဘၣ်န့ၣ်လီၤ. အဃိန့ၣ် နဒိၣ်နထီဝဲဒၣ်ဒိၣ်န့ၢ်ဒံးပနၢ်ဒီးလၢဟီၣ်ခိၣ်ချၢ နဒိၣ်နထီကတၢၢ်အဃိန့ၣ်နီၤ, ခဲကနံၣ်အံၤန့ၣ် ယအဲၣ်ဒိးမၤဘူၣ်လီၤနၤညၣ်ဖးဒိၣ်တဘ့ၣ်အံၤန့ၣ်လီၤ. ပှၤဖဲအံၤ ဖုပျံၤန့ၣ်ဂ့ၤဝံၤခိၣ်သၣ်ခံလံနၤဧၢ, တဲဝဲဒၣ်စီၤဖိဧၢ, ဘၣ်ဃ့ၢ်ဝံသးစူၤလီၤနၤ ညၣ်ဖးဒိၣ်တဘ့ၣ်လီၤအီၣ်ဂ့ၤမးဒီး ယအဲၣ်ဒိးအီၣ်န့ၣ်လီၤ. သနာ်က့ ဟီၣ်ခိၣ်ချၢယတကဲဝဲဒၣ်ပှၤတဂၤလၢအဒိၣ်ထီကတၢၢ်ဘၣ်, ဒီးယအီၣ်တသ့ဘၣ်န့ၣ်လီၤတဲဝဲ. ပှၤလၢအဒိၣ်ထီန့ၣ်အအိၣ်ဒံး, စီၤဖိဝၤလီၤဒီးခိၣ်လီၤလံ, ကးဝဲဒၣ်သၣ်မံညီၤန့ၣ်လီၤ. ကးဝဲဒၣ်ဖုပျံၤန့ၣ်လီၤနီၤ. ဖုပျံၤဧၢ, ဒီးနတၢ်အံၤကလဲၣ်နၤ ယဆိကမိၣ်သးနဒိၣ်နထီကတၢၢ်လံဒီး နကွၢ်သးမးဒံး, နဆဲးထီထီၣ်သးသ့ နဘံတၢ်တမံၤတမံၤဂ့ၤ နဘံတံၢ်န့ၣ် ဟိးတသ့နီတမံၤလၢၤဘၣ်. ဒီးပှၤလၢအပတီၢ်ထီနၤဒိၣ်ထီနၤဒီး နမၤတနၢၤဘၣ်အိၣ်ဒံးဧါ. အိၣ်ဝဲနီၤ ဖုပျံၤန့ၣ်ဒီး အိၣ်ဝဲ. ဒီးနတဲပယၤဒ်မတၤတဂၤလဲၣ်နၤ. ပှၤတဘျီညါဖုပျံၤန့ၣ်နီၤ တဲဝဲဒၣ်စီၤဖိတဒုန့ၣ်လီၤ. စီၤဖိဧၢ, နထံၣ်လီၤမ့ၢ်ဧါ, ယၤန့ၣ်ယဂံၢ်ယဘါဆိမး ယကျၢၤဂ့ၤမး, ယမ့ၢ်ဘံတံၢ်တၢ်တမံၤတမံၤဂ့ၤ ယမ့ၢ်မၤတၢ်တမံၤတမံၤဂ့ၤန့ၣ် ယတဲလီၤနီၤ, ဟိးဂဲၤသ့နီတမံၤဘၣ်. သနာ်က့ပှၤလၢယမၤတပ့ၢ်ဘၣ်ဒီးအမၤယၤနၢၤန့ၣ်နီၤ, ကဲဝဲဒၣ်ယုၢ်န့ၣ်လီၤနၤတဲဝဲ. ပှၤ စီၤဖိတဲဝဲ ယုၢ်အီၤ ဒီးယုၢ်န့ၣ်ယါလီၤ. ဒီးနကွၢ်စၢ်မၤထံၣ်မးတဲဝဲ, မုၢ်နၤတၢ်က့ၤယမ့ၢ်မံ ယုၢ်န့ၣ်မ့ၢ်ဟဲအ့ၣ်လီၤကရဲ လီၤကရဲဒီဘိ, မ့တမ့ၢ်အခီဝဲ ယမ့ၢ်ဖီၣ်စၢၤတံၢ်အဝဲဒၣ်သ့ၣ်ထူၣ်မ့ၢ်ဂ့ၤ တၢ်လၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤ, မ့ၢ်တိဒီးယုၢ်န့ၣ်ဘၣ်လီၤနီၤ, ယုၢ်န့ၣ်အ့ၣ်ယၤထီၣ်တဲာ်တထံၣ်ဃီန့ၣ်လီၤ. အဃိန့ၣ်ယုၢ်န့ၣ်ပတီၢ်ထီန့ၢ်ယၤန့ၣ်လီၤနီၤ. အဃိန့ၣ် ညၣ်ဖးဒိၣ်တဘ့ၣ်ဒီးယအီၣ်တသ့ဘၣ်, ဒီးနကဘၣ်လဲၤလၢယုၢ်အိၣ်ဒီးလဲၤဟ့ၣ်အီၤနီၤ. ပှၤစီၤဖိန့ၣ် စးထီၣ်ကၠီၣ်ထံလၢကယီကယီယလၢနီၤ, သနာ်က့ဒ်သိးဖုပျံၤတဲအီၤအသိးဝဲလဲၤလီၤ. ဝံၤဒီးဝဲဒၣ်ညၣ်ဖးဒိၣ်တဘ့ၣ်န့ၣ် လဲၤလၢဖုယုၢ်အိၣ်န့ၣ်နီၤ. ပျဲဒုးယုၢ်ထံၣ်အီၤထံၣ်ဃီန့ၣ်, ယုၢ်န့ၣ်ကးဝဲဒၣ် စီၤဖိတဘ့ၣ်န့ၣ်လီၤနီၤ. စီၤဖိဧၢ, ပှၤနၤရၢနဝံပသ့ၣ်ဒီးညၣ်ဖးဒိၣ်တဘ့ၣ်လီၤအီၣ်လီၤအီၣ်ညါနီၤ, နတၢ်အံၤမ့ၢ်နကလဲၤဖဲလဲၣ်နၤ. ဖဲန့ၣ် စီၤဖိတဒုတဲဝဲဒၣ်ဖုယုၢ်န့ၣ်လီၤ. ဖုယုၢ်ဧၢနီၤ, လၢဟီၣ်ခိၣ်ချၢအံၤနၤန့ၣ် နကဲဝဲဒၣ်ပှၤတဂၤလၢ အဒိၣ်ကတၢၢ်ထီကတၢၢ်လီၤနၤ. ယဆိကမိၣ်ယကဟဲမၤဘူၣ်လီၤနညၣ်ဖးဒိၣ်တဘ့ၣ်ဒီး အဲၣ်ဒိးဟဲဟ့ၣ်လီၤအီၣ်နၤန့ၣ်လီၤ. အဃိန့ၣ်ဝံသးစူၤတူၢ်လိာ်နီၤ. ပှၤ ယုၢ်ဖိတဒုကွၢ်ထီၣ်ဝဲဒၣ် စီၤဖိမဲာ်ဒီးစံးဝဲဒၣ်န့ၣ်လီၤ. ဒီးစီၤဖိဧၢ နတၢ်အံၤဒ်လဲၣ်နီၤ. စီၤဖိန့ၣ်စးထီၣ်စ့ပၠးလၢလဲၤလၢလါအိၣ်ဟဲက့ၤတုၤလီၤလၢယုၢ်အိၣ်ထံဃီန့ၣ်လီၤနီၤ. ပျဲတုၤဖုယုၢ်နၢ်ဟူဝဲဒၣ်ယဲန့ၣ်ထံဃီန့ၣ်နီၤ, ယုၢ်ဖိတဒုကၠီၣ်ထံသးလၢ တဲဒၣ်ပှၤ နတဲန့ၣ်ဖးဘၣ်ညါ, မ့ၢ် ပျံၤန့ၣ်ကကျၢၤထဲလဲၣ်ထဲလဲၣ် သနာ်က့မ့ၢ်ဘၣ်ဒီးယမဲာ်န့ၣ်နီၤ လီၤကရဲထီၣ်တဲာ်လဲၤကၠီ, ဒီးပျံၤန့ၣ်မၤယၤတနၢၤဘၣ်, ဒီးယမၤအီၤနၢၤန့ၣ်လီၤ. ယဒိၣ်ယထီဒိၣ်ဝဲဒၣ်ဒိၣ်န့ၢ်ဒံးပျံၤန့ၣ်လီၤ. သနာ်က့ ဟီၣ်ခိၣ်ချၢအံၤ ယတကဲဝဲဒၣ်ပှၤတဂၤလၢအဒိၣ်ထီကတၢၢ်လၢ အဒိၣ်ထီကတၢၢ်ဒံးဘၣ်နီၤတဲဝဲ. ပှၤလၢအဒိၣ်ထီန့ၢ်ယၤဒီး ပှၤလၢယမၤတနၢၤဘၣ်န့ၣ်အိၣ်န့ၣ်လီၤ. ပှၤစီၤဖိတဒုစံးအီၤန့ၣ်လီၤနီၤ, ဖုယုၢ်ဧၢ မ့ၢ်နတဲဘၣ်ယၤဒ်ကဲမတဂၤလဲၣ်နၤ. ဖဲန့ၣ် ဖုယုၢ်န့ၣ်န့ၣ်ကၠိဝဲဒၣ်လၢစံာ်ပျီပူၤအိၣ်ဒီးနိၣ်ဖးဒိၣ်တဖျၢၣ်အကပၤန့ၣ်နီၤ. ဖဲန့ၣ်သၣ်မံညီၤဆ့ၣ်နီၤအိၣ်ခိးဒၣ်ဘှဲဘှဲနီၤ, န့ၣ်ကၠိဝဲဒၣ်လၢန့ၣ်နထံၣ်ဧါန့ၣ် ကဲဝဲဒၣ်သၣ်မံညီၤန့ၣ်လီၤတဲဝဲ. နသ့ၣ်ညါယၤန့ၣ် ယကစံၣ်အိၣ်ခူသူၣ်ဖဲလဲၣ် ယကစံၣ်ကချ့ထဲလဲၣ် ယက အ့ၣ်ဝဲဒၣ်ပျံၤသ့ၣ်တဖၣ်န့ၣ်ထီၣ်တဲာ်ဝဲဒၣ် လၢအက့အခီသနာ်က့န့ၣ်နီၤ, မ့မ့ၢ်လၢသၣ်မံညီၤန့ၣ် ယမၤတနၢၤဘၣ်နၤတဲဝဲ. သၣ်မံညီၤန့ၣ်မ့ၢ်လူၤယၤထံၣ်ဃီန့ၣ် ယဘျါနီၤ, အ့ၣ်ယၤထံၣ်ဃီန့ၣ် ယဘျါမးတကးဘၣ်နီၤ, ယသူအံၤမးတထီၣ်နီတဆိဘၣ်တဲဝဲ. အဖးဖျဲးညါ, အဃိန့ၣ် ယမၤတနၢၤဘၣ်. ဒီးသၣ်မံညီၤန့ၣ် အပတီၢ်ထီန့ၢ်ယၤန့ၣ်လီၤ. နညၣ်ဖးဒိၣ်တဘ့ၣ်ဒီး ယတူၢ်လိာ်တသ့ဘၣ်ဒီး ယအီၣ်တသ့ဒံးဘၣ်န့ၣ်လီၤနီၤတဲဝဲ. အဃိန့ၣ် နလဲၤမၤဘူၣ်လီၤ, လဲၤမၤဘူၣ်လီၤဒီး သၣ်မံညီၤန့ၣ်ဝံၤလီၤ. တဘျီညါအံၤမၤသးယါလီၤ. စီၤဖိတဒုမဲာ်လီၤစဲးနါလီၤစဲးနီၤ, အဝဲဟဲက့ၤဝံဝဲဒၣ်ဒီး အညၣ်ဖးဒိၣ်တဘ့ၣ်န့ၣ်နီၤ, မဲာ်သၣ်လီၤစဲးနါလီၤစဲးဒီး ဟဲက့ၤဝဲဒၣ်လၢ သၣ်မံညီၤအိၣ်လၢမုၢ်ဂၤဝဲတဲဟဲအိၣ်သကိးဒၣ်ဒီးသၣ်မံညီၤတဒုလၢဃ့အီၣ်ဝဲဒၣ်အညၣ်ဖးဒိၣ်တဘ့ၣ်အံၤန့ၣ်လီၤ. ဖဲန့ၣ် အဝဲဟဲက့ၤတုၤလၢသၣ်မံညီၤအိၣ်ဘျီန့ၣ်နီၤ, သၣ်မံညီၤန့ၣ်ကွၢ်လီၤန့ၣ်လီၤ. ဒီးသၣ်မံညီၤစံးအီၤ, မၤသးဒ်လဲၣ်စီၤဖိဧၢ, နလဲၤတၢ်ဝံၤလံဧါ. နတၢ်အံၤနတူၢ်ဆါနသးဖးကဲညါနီၤ, ယတဲနၤဝံၤလံတမ့ၢ်ဧါ. နတလိၣ်မၤလီၤဘှံးနသးတဂ့ၤ. လၢဟီၣ်ခိၣ်ချၢအံၤန့ၣ် ပှၤအဒိၣ်အထီကတၢၢ်န့ၣ် ကဲဝဲဒၣ်ယၤန့ၣ်လီၤ. ဒီးနညၣ်ဖးဒိၣ်တဘ့ၣ်အံၤ နအဲၣ်ဒိးဟ့ၣ်လီၤအီၣ်ဝဲဒၣ်ဒီးပှၤတဂၤလၢအဒိၣ်ထီကတၢၢ်တမ့ၢ်ဧါ. ခဲခဲအံၤန့ၣ် နဟဲက့ၤလၢယအိၣ်လံ. အဃိန့ၣ် နကဘၣ်ဟ့ၣ်အီၣ်ယၤန့ၣ်လီၤ. ဖဲန့ၣ်စီၤဖိန့ၣ်ကျဲးကျးလီၤဝဲဒၣ်ခိၣ်ဒီးတဲဝဲဒၣ် ယဃ့ဝံသးစူၤနၤန့ၣ်လီၤ ဖုသၣ်မံညီၤဧၢ, ယတၢ်ဆိကမိၣ်ကမၣ်, ဒီးယဆိကမိၣ်ဝဲဒၣ်လၢ လါန့ၣ်အဒိၣ်ထီန့ၢ်နၤ ပတီၢ်ထီကတၢၢ် သနာ်က့ ယလဲၤခီဖျိဘၣ်တၢ်တဘျုးမံၤ အဝဲတဲပျးဝဲဒၣ်တဆီတဆီတဆီတုၤလၢဟဲက့ၤကဒါလၢတၢ်မံညီၤအိၣ်တစုန့ၣ်လီၤ. ဝံၤလီၤန့ၣ် အဝဲဘီၣ်လီၤဝဲဒၣ် အညါဖးဒိၣ်တဘ့ၣ်န့ၣ်ဒီး ဟ့ၣ်လီၤဝဲဒၣ်ဒီးသးမံညီၤန့ၣ်လီၤ. ဒီးဖဲန့ၣ်ဖုသးမံညီၤန့ၣ်တဲအီၤ, ဆီဖိဧၢနီၤ, လၢပတၢ်အိၣ်မူပူၤန့ၣ် ယၤန့ၣ်လီၤ. တခီတဘျီ တၢ်တမံၤလၢပဆိကမိၣ်ဝဲဒၣ်လၢအဒိၣ်ကတၢၢ်ထီကတၢၢ်န့ၣ်နီၤ, ဘၣ်သ့ၣ်သ့ၣ်တမ့ၢ်ဝဲဒၣ်ဒ်သိးပဆိကမိၣ်န့ၣ်ဘၣ်နီၤ. အဃိန့ၣ်တချုးလၢနလဲၤဒံးဘၣ်အခါန့ၣ် ယတဲနၤဝံၤလံတမ့ၢ်ဧါ. ယၤန့ၣ်ယဒိၣ်ကတၢၢ်ထီကတၢၢ်လၢဟီၣ်ခိၣ်ချၢဒီး နတလိၣ်မၤလီၤဘှံးနသးဘၣ်, ဒီးနဟ့ၣ်လီၤအီၣ်ယၤဝံၤလီၤ. ဖဲန့ၣ်အခါနမ့ၢ်ဟ့ၣ်လီၤအီၣ်ယၤန့ၣ်နီၤ နမၤတလီၤဘှံးထဲအံၤဘၣ်. ခဲကဲနကွၢ်စၢ်မးဒံး, နဘၣ်လဲၤထီၣ်လၢလါအိၣ်မုၢ်အိၣ်, တၢ်အၢအိၣ်ကလံၤမုၢ်အိၣ်, ဒီးလၢခံကတၢၢ်နဘၣ်ဟဲက့ၤလီၤလၢဘျၢၣ်အိၣ်ဒီးလဲၤလီၤလၢပနၢ်အိၣ်ဒီးတကးဒံးဘၣ် လဲၤကဒီးလၢပျံၤအိၣ်ဒီးဟဲက့ၤလၢယုၢ်အိၣ်ဝံၤ, လၢခံကတၢၢ်ဘၣ်ဟဲက့ၤလၢယအိၣ်န့ၣ်လီၤ. ယတဲနၤန့ၣ်ဘၣ်လီၤမ့ၢ်ဧါ. ဆီဖိန့ၣ်ကျဲၤကျါလီၤဝဲဒၣ်ခိၣ်မဲမဲဒီးတဲဝဲဒၣ် မ့ၢ်ဖုသးမံညီၤ, နတဲယၤန့ၣ်ဘၣ်လီၤ ဒီးခဲအံၤယသ့ၣ်ညါလံ. လၢဟီၣ်ခိၣ်ချၢအံၤ ပှၤလၢအဒိၣ်ကတၢၢ်ထီကတၢၢ် န့ၣ်ကဲဝဲဒၣ်နၤန့ၣ်လီၤ. ဒီးပှၤလၢအကဒိၣ်ကထီနၤန့ၣ်တအိၣ်လၢၤဘၣ်နီၤ. ဝံၤလီၤန့ၣ် သးမံညီၤန့ၣ်ဝံၤထီၣ်ဝဲဒၣ်ညၣ်ဖးဒိၣ်တဘ့ၣ်န့ၣ်ဒီး ဟးက့ၤဝဲဒၣ်လၢဟံၣ်ဒီး ဟဲက့ၤမၤအီၣ်ဝဲဒၣ်ဒီးအီၣ်ဝဲဒၣ်ဝံၣ်ဝံၣ်ဘဲဘဲန့ၣ်လီၤနီၤ. မၤသးယါလၢဖိဒိၣ်ယုၢ်ကနၣ်မုာ်ယၤ, ယဆၢမုၢ်လၢ်လၢနသုကနၣ်ကမုာ်န့ၣ်လီၤနီၤ. ဒ်သိးခါဆူညါလၢကၠီကဟဲတဲဝဲဒၣ်ပူယဲအံၤ ကသ့အဂီၢ်န့ၣ်နီၤ. သးပ့ၤနီၣ်ဟ့ၣ်ဂံၢ်ဘါနကၠီဝါဆိနီၤ ဘၣ်မၤယါလဲၣ်နီၤ. တၢ်ဘျုးကိးဂၤဒဲး ယွၤဆိၣ်ဂ့ၤ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. Bye bye.